ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်လၢ ကအဲၣ်ဒိးဆၢဂ့ၤဆၢဝါ ဒီးဆၢမုၢ်လၢ်ဘၣ်သုန့ၣ်လီၤ. အဝဲတၢ်ကစီၣ်တၢ်ဂ့ၢ်တၢ်ကျိၤ တဟါညါအံၤဒုး မၤတချုးဘၣ် အဃိသတးန့ၣ်ဒီး ဟးထီၣ်က့ၤလီၤ လၢနံၤတဆီလၢနံၤတဆီ ဒီးအဲၣ်ဒိးတဲလီၤတၢ်ကစီၣ်ဒုးအိၣ်ဒီးဒိၣ်နၤကတချုးဘၣ်အဃိသတးဒီး ဘၣ်တဲလီၤတကဲးတဟါညါအံၤ အဝဲတၢ်ကစီၣ်န့ၣ် အိၣ်ဝဲဒၣ်တခါခံခါသၢခါညါ အဃိသတးန့ၣ်ဒီး ယထံၣ်ဝဲဒၣ်တၢ်ကစီၣ်တၢတခါန့ၣ် အဝဲ သုးက့ဃု ပယီၤဟဲက့ၤဟ့ၣ်လီၤသး လၢ Cobra စုပူၤန့ၣ် ဟဲအါထီၣ်လံ တဘျီညါန့ၣ် ဟဲအါထီၣ်လံ ဖဲအပူၤကွံာ်တဘျုးသီလံ ဒီးယထံၣ်လၢတၢ်ကစီၣ်အပူၤန့ၣ် ပယီၤအသုး လၢအဟဲက့ၤဟ့ၣ်လီၤသးဖဲအဝဲန့ၣ်န့ၣ် ပကတဲဟဲက့ၤဟ့ၣ်လီၤသးဖဲ သုးက့ဃုဟီၣ်ကဝီၤန့ၣ် ဟဲက့ၤန့ၣ် ဟဲက့ၤလၢတၢ်ကူးယဲၢ်လီၤ. အဝဲဟဲက့ၤဝဲဒၣ်ခံဂၤ ဒီးဟဲက့ၤယူၢ်ဝဲဒၣ်ကျိန့ၣ် လွံၢ်ခိၣ် လွံၢ်ခိၣ်မနီၤ ပာ်ဃုာ်ဒီး 16 မီ K3 မီထါတၢ်မနုၤအိၣ် နဖဲလၢဟဲက့ၤလၢကျဲအခါန့ၣ် မၤဝဲသ့ယဲၢ် အဝဲမၤန့ၢ်ဝဲဒၣ်လၢ အမၤန့ၢ်ဝဲဒၣ် PDF ဆ့ကၤသ့ၣ်တဖၣ်န့ၣ် ဟဲက့ၤကၤဝဲ ကၤဝဲဒီး အဝဲန့ၣ်ဟဲက့ၤဒီးဟးကၠိဒီးနီၣ်တယၢ် အဝါန့ၣ်တဂၤတဘ့ၣ် ဟဲက့ၤဝဲဟဲက့ၤဒိးပၠးလၢစဲးဘ့ၣ်အီၤ လီၤတံၢ်အရှါဟးဝံၤလီၤမး ဟဲက့ၤဒိးဝဲမၤသးသိ PDF တၢ်န့ၣ်တကိးမ့ၢ်ထံၣ်အီၤဒီးကခးသံဝဲလီၤမး ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ဟဲက့ၤလၢတၢ်ကူးသ့ ဒီးဟဲက့ၤဝဲဒၣ်တုၤ ဟဲက့ၤဝဲဒၣ်တုၤဒီးအဝဲပှၤ interview အီၤ လၢတၢ်ဂ့ၢ်တၢ်ကျိၤဟဲက့ၤဒီးဟ့ၣ်လီၤသးဝံၤဒီးပှၤတမၤသံအီၤဘၣ် ပှၤပာ်မူပာ်ကဲအီၤဂ့ၤဂ့ၤလီၤ. ပှၤ interview အီၤဒီးအဝဲတဲဝဲဒၣ်ရှဲရှဲလီၤ. သးတဒိၣ်န့ၣ်န့ၣ် သးအိၣ်ဖဲလဲၣ်န့ၣ် သးအိၣ်ဝဲဒၣ်လၢလီၢ်ကဲၣ်န့ၣ် ပှၤခဲလၢာ်န့ၣ် ပှၤတကထိဘျဲၣ်မးနီၤ. အဝဲတုၤလၢဟ့ၣ်လီၤကွံာ်အစုပူၤဝဲတဘျီဃီန့ၣ် ဟဲက့ၤ ဟဲက့ၤန့ၣ် တုၤလၢဟဲက့ၤဘျီန့ၣ် အဝဲ ပကတဲလၢ တုၤလၢဟဲက့ၤ တုၤလၢဟဲက့ၤဘျီန့ၣ် ပှၤမၢလီၤစုမၠးဝံၤဒံး ဒီးဖဲလၢဟဲလၢကျဲန့ၣ် အီစံယါ စစ်ဆင်ရေး န့ၣ် ခဲအံၤန့ၣ် ပကတဲလဲၣ်န့ၣ် ပှၤမၢအိၣ်ဝဲဒၣ် အဂၤ 10 န့ၣ် ပှၤအဲၣ်ဒိးခးတၢ်ကအိၣ်လီၤသၢဂၤလွံၢ်ဂၤ ဒီးလၢတၢ်ဂ့ၢ်အဃိသတးန့ၣ်န့ၣ် တဲဝဲဒၣ်လၢပှၤသံကွၢ်လၢဖဲလၢပှၤ interview အီၤလၢ ပှၤမၤဆူးမၤဆါနၤန့ၣ်အိၣ်ဧါန့ၣ် အဝဲ တဲဝဲဒၣ်လၢအခိၣ်အနၢ်သ့ၣ်တဖၣ်န့ၣ် မၢဝဲအလဲၤ နမ့ၢ်တလဲၤဘၣ်န့ၣ် တဲဝဲဒၣ်လၢပှၤခးသံအီၤ ကန့ၣ်အိၣ်လီၤမးနီၤ. ပှၤခးသံအီၤ ဒီးပှၤတပာ်မူပာ်ဂဲၤလီၤဘၣ် ဒီးအဝဲသ့ၣ်တဖၣ်န့ၣ် တိၢ်ဝဲဒၣ်တန့ၢ်တသ့လၢၤဘၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲ ဖးဒိၣ်လၢအဂီၢ်ဒိၣ်ဒိၣ်မုၢ်မုၢ်အဃိသတးဒီး အဝဲသ့ၣ်တဖၣ်န့ၣ် ဟဲက့ၤဝဲဒၣ် ဆူပှၤကညီအကျါန့ၣ်လီၤ. ဒီးဟဲက့ၤန့ၣ် ပထံၣ်လၢ မ့ၢ်မနါဆၢလီၤ ပှၤသံကွၢ်တၢ် သံကွၢ်သံဒိးန့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်ရှဲရှဲလီၤ. တဲဝဲဒၣ်ရှဲရှဲလီၤ. သးခီပညီသးတအဲၣ်ဒိးမၤဘၣ် ဒီးဟဲက့ၤန့ၣ် ပှၤဟ့ၣ်အီၤဒီးတၢ်မၤအၢမၤတီၢ်သ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ်န့ၣ် ပှၤဟ့ၣ်အီၤတၢ်မၤအၢမၤတီၢ်အဃိသတးန့ၣ်န့ၣ် ဟဲက့ၤဒီးတကိးဒီးအါထီၣ်က့ၤ ဒီးလၢတကိးအါထီၣ်တကးဒံးဘၣ်အမဲာ်ညါန့ၣ် ပထံၣ်ဘၣ်လၢ တနီၤနီၤန့ၣ် တုၤလၢဟဲက့ၤန့ၣ် တၢ်ကစီၣ်ဖျါအီၤန့ၣ် အဃိသတးန့ၣ် တကိးန့ၣ် ဟဲက့ၤအိၣ်ဒီဒူၣ် ဒီးအဝဲသ့ၣ်တဖၣ်ဟဲက့ၤန့ၣ် ဟဲက့ၤကၠိဒီးကျိ ဒီးကျိချံသ့ၣ်တဖၣ်န့ၣ် ဒီဖုဒီဂီၢ်မးနီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ လီၤသူၣ်မံသးမုာ်လီၤ. ပှၤကညီလၢအမ့ၢ်ဟဲက့ၤသ့ၣ်တဖၣ်န့ၣ် ပှၤတမၤဆူးမၤဆါအီၤဘၣ်န့ၣ် အဝဲတၢ်ကစီၣ်န့ၣ် ဟးထီၣ်စ့ၢ်ကီးဝဲဒၣ် ဒီးအဝဲသ့ၣ်တဖၣ်န့ၣ် ထံၣ်ဝဲန့ၣ် တယၢၤဝဲဘၣ်မး ပှၤဟဲက့ၤယါန့ၣ်ဒုး ပှၤတမၤသံနၤဘၣ် မ့ၢ်နမ့ၢ်ခိးလၢပှၤကညီထၢၣ်နၤဒုး သံတၢ်ခီ အဝဲန့ၣ်ဒုး အဝဲတၢ်ဂ့ၢ်တၢ်ကျိၤတၢတခါလၢ ပအဲၣ်ဒိးတဲလၢ သုးက့ဃုအတၢ်ဂ့ၢ်တၢ်ကျိၤခဲအံၤ နပယီၤလၢဟဲဒုးတၢ်န့ၣ် ဖဲန့ၣ်သ့ၣ်တဖၣ်န့ၣ် ခဲအံၤန့ၣ် အစ့ဒၣ် ပကတဲလၢအသးသဟီၣ်သ့ၣ်တဖၣ် လီၤနွံလီၤဘဲဝဲဒၣ်ဒီး မၤဝဲဒၣ်တန့ၢ်လၢၤဘၣ်န့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် အဝဲ KNDF ဒီး PDF ဒီး KA ပာ်ဖှိၣ်လိာ်သးခဲအံၤန့ၣ် ပယီၤသုးကျိၤန့ၣ်ထီၣ် ပယီၤသုးကျိၤန့ၣ်ထီၣ်အဃိသတးန့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်လၢ အ့ရၣ်ဝတံၣ်အပူၤ တၢ်ကစီၣ်န့ၣ် ယဟံးန့ၢ်လၢအ့ရၣ်ဝတံၣ်အပူၤ အဝဲကွဲးလီၤဝဲဒၣ်ဒ်လဲၣ်န့ၣ် ပယီၤအသုးလၢအအိၣ် ပကတဲလဲၣ် ခဲန့ၣ်ဟဲထိလဲလိာ် တၢ်မဲာ်ညါလၢဟဲထိဝဲဒၣ် ပကတဲဟဲထိဝဲဒၣ် သုးကျိၤမ့ၢ်နီၤ, ဟဲထိဝဲဒၣ်သုးကျိၤဆူ အဝဲန့ၣ် လွဲၢ်ကီၢ်, နာ်က့န့ၣ်ခဲအံၤန့ၣ် အဝဲ ပကတဲလၢ KNDF ဒီး KA ဒီး PDF န့ၣ် ပာ်ဖှိၣ်ထီၣ်လိာ်သးဒီး စးထီၣ် ရဲၣ်ကျဲၤဝဲဒၣ်တၢ်လၢအသီလံ. စးထီၣ်ရဲၣ်ကျဲၤဝဲဒၣ်တၢ်လၢအသီန့ၣ် တၢ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် ခဲအံၤန့ၣ် သုးလီၤသးဆူ နေပြည်တော် ကယီကယီလံ. ဘၣ်မနုၤအဃိလၢဘၣ်သုးလီၤအသးလဲၣ်န့ၣ် ခီဖျိလၢတၢ်ကီတၢ်ခဲအိၣ် အဃိသတးဒီးအဝဲ ပကတဲလၢ တၢ်ကီတၢ်ခဲအိၣ် ဒီးပကတဲလၢတၢ်ကီတၢ်ခဲအိၣ် ဒီး ပယီၤနာ်က့န့ၣ် တၢ်ကိၢ်တၢ်ဂီၤကထီၣ်လီၤ. ပှၤလၢလဲၤပူၤဒုး ပကတဲပှၤလၢနာ်လီၤအသးထံထံဆးဆးဒီး ကမၤတၢ်မူးမူးနီၢ်နီၢ်အဃိသတးလဲၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. သုးဘူးဃာ်သးဆူ န့ၣ်ပၠံၤဒီးလံ န့ၣ်လီၤန့ၣ် အဝဲန့ၣ် ပကတဲလၢ အဝဲသ့ၣ်တဖၣ်န့ၣ် အတၢ်ကစီၣ်ဟးထီၣ်ဝဲမ့ၢ်နီၤ. အဃိသတး ဒ်ဆူမဲာ်ညါတသီခံသီဒီး ပကထံၣ်ဘၣ်လၢ အဝဲန့ၣ်ဒုး ကပိာ်ဖးထီၣ်လီၤန့ၣ် တမ့ၢ်အလီၢ်တအိၣ်မ့ၢ်နီၤ. အဝဲန့ၣ်ဒုး ဆိကမိၣ်သးဒီးအဝဲသ့ၣ်တဖၣ် အတၢ်ဟူးတၢ်ဂဲၤအိၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤ ကဒီးအသီတခါလၢ ပအဲၣ်ဒိးတဲအီၤ ဒီးပအဲၣ်ဒိးဒုးနၢ်ဟူလီၤ တၢ်ကစီၣ်လၢပယီၤကျိာ်ဒုးအိၣ်ဘၣ်ကလံန့ၣ်လီၤ. အဝဲဆူမဲာ်ညါတခါ အဝဲတၢ်ကစီၣ်ဆူမဲာ်ညါတခါန့ၣ် တၢ်မနုၤလဲၣ်န့ၣ် အဝဲတနံၤညါအံၤ တၢ်ကစီၣ်ဟးထီၣ်လၢ ခေတ်သစ် Media န့ၣ် ပယီၤအသုးလၢအအိၣ်သူၣ်လီၤသးဖဲသံတွဲန့ၣ် ပထံၣ်ဘၣ်လၢရခၢၣ်မးန့ၣ် ဖးဆါအီၤလီၤ. အဝဲကသံဝဲဒၣ်လၢပတဲဒၣ်လၢပှၤ 500 ဖဲသံတွဲန့ၣ် တၢ်လီၢ်တၢ်ကျဲန့ၣ် ထီၣ်ဝဲန့ၣ်ဃုတီၤလံ. ဒီးအိၣ်ဝဲဒၣ်လၢနခခန့ၣ် တၢ်ကစီၣ်ဟးထီၣ်စ့ၢ်ကီးလၢ လီၢ်ခံန့ၣ် အဝဲသ့ၣ်တဖၣ်န့ၣ် ပကတဲလၢ သံတွဲန့ၣ် လီၢ်ခံသ့ၣ်တဖၣ်န့ၣ် အဝဲပကထံၣ်ဘၣ်လၢ အဝဲသ့ၣ်တဖၣ်န့ၣ်ဒီး ပှၤမၤန့ၢ်ဒံးဂၤတၢ်လီၢ်သီတတီၤန့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် AA အပှၤဘၣ်မူဘၣ်ဒါ ဘီန့ၣ် AA အပှၤ ခိၣ်ပှၤနၢ်မ့ၢ်နီၤ အဝဲဟ့ၣ်ပလီၢ်ဝဲဒၣ်ပယီၤသုး လၢအအိၣ်လၢတၢ်မဲာ်ညါဖဲန့ၣ်သ့ၣ်တဖၣ်န့ၣ် မ့ၢ်အဲၣ်ဒိးဝဲဒၣ်လၢအိၣ်မုာ်အိၣ်ခုၣ် မ့ၢ်အဲၣ်ဒိးဝဲဒၣ်လၢအိၣ်ဂ့ၤအိၣ်ဝါ မ့ၢ်အဲၣ်ဒိးဝဲဒၣ်လၢ ပကတဲလဲၣ်န့ၣ် သုတသံသုတဆါတဂ့ၤအဂီၢ်န့ၣ် မ့ၢ်ဟဲက့ၤဟ့ၣ်လီၤအသးန့ၣ်ခဲန့ၣ် အသးသမူကပူၤဖျဲးလီၤ. မ့ၢ်တဟဲက့ၤဟ့ၣ်လီၤအသးဘၣ်ဖုးန့ၣ် AA ကစးထီၣ်တၢ်ရဲၣ်တၢ်ကျဲၤလီၤန့ၣ် အတၢ်ဟ့ၣ်ပလီၢ်န့ၣ်လီၤ. ပကွၢ်န့ၣ်စးထီၣ်လၢ လါယူၤ ထီၣ်ဝဲဒၣ် 3 သီ 2 သီ 3 သီဖဲန့ၣ်န့ၣ် အဝဲ AA န့ၣ် စးထီၣ်တၢ်မၤ ဒီးအဝဲန့ၣ်လဲၤဝဲဟုၣ်လီၤ. လၢလဲၤဟုၣ်ဟုၣ်န့ၣ် အဃိသတးန့ၣ် အဝဲ ပကထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အဝဲ ပကထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် ဘၣ်ဟ့ၣ်ဆူဝဲဒၣ်မ့ၢ်နီၤ ဘၣ်ဟ့ၣ်ဆူဝဲဒၣ် တဆီဝံၤတဆီ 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 လၢတၢ်ဂ့ၢ်န့ၣ်အဃိသတးန့ၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ် အဝဲပကထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲ ပကတဲလၢဘၣ်ကွၢ်ဆၢၣ်မဲာ်တၢ် ဒီးတနီၤနီၤန့ၣ် က့ၤဟ့ၣ်လီၤက့ၤအသး ဒီးတနီၤနီၤန့ၣ် အဝဲ ပကတဲလၢတနီၤနီၤန့ၣ် က့ၤဟ့ၣ်လီၤက့ၤအသး ဒီးတနီၤနီၤန့ၣ် ပကတဲလၢတနီၤနီၤန့ၣ် ဟ့ၣ်လီၤက့ၤအသးဆူရခၢၣ်ကၠိ ဒီးတနီၤနီၤန့ၣ် တဟ့ၣ်လီၤအသးဘၣ် ဘၣ်ဆၣ်နဒီးအိၣ်ဒံး တနီၤနီၤဒီးစံၣ်ဖျိးဝဲဒၣ်ဆူ ဘင်္ဂလားဒေ့ရှ်န့ၣ်အိၣ်စ့ၢ်ကီးဝဲဒၣ်လီၤ. ဘၣ်ဆၣ်ဒီး လၢအဝဲန့ၣ်န့ၣ် ဒ်သိးအဝဲန့ၣ်န့ၣ် ပကတဲလၢ ပယီၤခဲအံၤန့ၣ် ဒ်သိးလၢအဝဲလီၤဆီဒၣ်တၢ်လၢ နေဗီစီ ခဲအံၤန့ၣ် ကတီၤထီၣ်အသးလၢလၢပှဲၤပှဲၤလီၤ. ဒ်သိးအဝဲပီၣ်လဲၣ်နံၤသ့ၣ်တဖၣ်န့ၣ် သုတလီၤကွံာ်ဆူ အဝဲရခၢၣ်အစုပူၤတဂ့ၤအဂီၢ်န့ၣ် အဝဲခဲအံၤန့ၣ် ကတီၤထီၣ်အသးလၢလၢပှဲၤပှဲၤ ဒီးပထံၣ်လၢတၢ်ကစီၣ်ပူၤန့ၣ် အဝဲကၠိၣ်ထီၣ်ဒီး ပကတဲ နေဗီစီ အဝဲန့ၣ်န့ၣ် ဖီၣ် အဝဲန့ၣ် ဖီၣ် boat မ့ၢ်နီၤ အဝဲ boat အဝဲ ပကတဲလၢချံလၢဒ်သိး speed boat သ့ၣ်တဖၣ်န့ၣ် ကတီၤထီၣ်အသးလၢလၢပှဲၤပှဲၤ ဒီးကတီၤထီၣ်အသး ဂ့ၤဂ့ၤဝါဝါ ဒီးကတီၤထီၣ်အသး ဆိဆိကိကိမး လၢတၢ်ကမၤသဘှံးဝဲဒၣ် ရခၢၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဖိသၢခါလၢယတဲအီၤလၢတဟါန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. န့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲ ဒီးတၢ်လၢယအဲၣ်ဒိးဒုးနၢ်ဟူ ဒီးတၢ်လၢယအဲၣ်ဒိးပာ်ဖျါန့ၢ်သုလၢတဟါညါလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ နဒုၣ်နဒါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲ ဒီးဒုးနၢ်ဟူသုလီၤ.